တူၢ်လိာ်မုာ်ဘၣ်သုကိးဂၤလၢ Life's Purpose page န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ယိၤဒီးတၢ်သံကွၢ်တခါဒ်အံၤမ့ၢ် တၢ်အိၣ်မူမ့ၢ်တၢ်မနုၤလဲၣ်အဂ့ၢ်န့ၣ်လီၤ. ပှၤတနီၤနီၤကပာ်သူၣ်ပာ်သးလၢတၢ်သံကွၢ်အံၤ ကဆိကမိၣ်လီၤသးလၢ တၢ်အိၣ်မူန့ၣ် မ့ၢ်တၢ်မနုၤလဲၣ်န့ၣ်လီၤ. ဘၣ်ဆၣ်ပှၤတနီၤနီၤ တမ့ၢ်ကပာ်သူၣ်ပာ်သးလၢတၢ်သံကွၢ်အံၤဘၣ်ဒီး ဘၣ်တသ့ၣ်တသးဆဲးလၢကဃုသ့ၣ်ညါတၢ်အိၣ်မူအံၤအခီပညီဘၣ်န့ၣ်လီၤ. ယဃုကွၢ်ထံၣ်က့ၤဝဲဒၣ် တၢ်အိၣ်မူလၢဟီၣ်ခိၣ်အံၤ မ့ၢ်တၢ်မနုၤလဲၣ်ဒီး ပှၤအါဂၤပာ်ဖျါဒီးစံးဆၢက့ၤယၤ တၢ်စံးဆၢအိၣ်အါမံၤအါမံၤ ဒ်အတၢ်လဲၤခီဖျိအိၣ်ဝဲအသိးဒီးအတၢ်ထံၣ်အသိးန့ၣ်လီၤ. ပှၤဟီၣ်ခိၣ်ဖိတဖၣ်ပာ်ဖျါဒီးတူၢ်လိာ်တၢ်အိၣ်မူစံးတၢ်န့ၣ် ဒ်အတၢ်စူၢ်တၢ်နာ်ဒီး အတၢ်ပာ်လီၤသးအသိးန့ၣ်လီၤ. ဒီပုၢ်ဝဲၢ်ဧၢ, နစ့ၢ်ကီးနအဲၣ်ဒိးပာ်ဖျါနတၢ်ထံၣ် နတၢ်နၢ်ပၢၢ်ဒ်လဲၣ်. တၢ်အိၣ်မူစံးတၢ်န့ၣ် OK, လၢ video အံၤအပူၤ ယအဲၣ်ဒိးပာ်ဖျါဒီး ဟ့ၣ်ခီဟ့ၣ်နီၤ ယတၢ်ပလၢၢ်ဘၣ်တၢ်အိၣ်မူစံးတၢ်န့ၣ်မ့ၢ်မနုၤလဲၣ်. ယအဲၣ်ဒိးပာ်ဖျါလၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလံာ်စီဆှံပာ်ဖျါအသိးန့ၣ်လီၤ. ပဒိးန့ၢ်ဘၣ်တၢ်အိၣ်မူလၢဟီၣ်ခိၣ်အံၤ စးထီၣ်သးလၢပဟဲအိၣ်ဖျဲၣ်ဒီး ပမူဒီး မုၢ်တနံၤစ့ၢ်ကီးပသ့ၣ်ညါလၢ ပကဘၣ်ဟးထီၣ်ကွံာ်လၢဟီၣ်ခိၣ်အံၤလီၤ. ပအိၣ်ဖျဲၣ်ထီၣ်အမုၢ်နံၤဒီး ပသံအမုၢ်နံၤအဘၢၣ်စၢၤန့ၣ် အိၣ်ဒီးတၢ်ဆၢကတီၢ်အဒူၣ်အဆၢတခါန့ၣ်လီၤ. ပအိၣ်ဖျဲၣ်ထီၣ်, ပဒိၣ်ထီၣ်, ပမၤလိတၢ်, ပဃုဖံးဃုမၤဒီးပာ်ဖှိၣ်တၢ်, ဆီဟံၣ်ဆီဃီ, အိၣ်ဒီးဟံၣ်ဖိဃီဖိ ဖိမုၣ်ဖိခွါတဖၣ်, ဒီးပသ့ၣ်ညါစ့ၢ်ကီး သးသမူမ့ၣ်အူဒၢသိအံၤ ဖဲမုၢ်တနံၤလၢာ်ကွံာ်ဒီး ကဘၣ်လဲၤသဒၣ်ကွံာ်ဟီၣ်ခိၣ်အံၤန့ၣ်လီၤ. တၢ်အံၤမ့ၢ် တၢ်အိၣ်မူတၢ်လဲၤတရံးအသးတခါလၢ ပှၤဟီၣ်ခိၣ်ဖိအါဂၤတူၢ်လိာ်ဒီးအိၣ်မူဝဲန့ၣ်လီၤ. ဘၣ်ဆၣ် တၢ်အိၣ်မူအံၤ တမ့ၢ်အိၣ်လၢအိၣ်ပှဲၤဒီးအခီပညီအမ့ၢ်အတီဒံးဘၣ်. ယအဲၣ်ဒိးစံးဒ်အံၤလီၤ. စီၤပၤၡၤလိမိၣ်စံးဝဲဒၣ် ဖဲပှၤစံၣ်တဲၤတဲလီၤတၢ်အဆၢဒိၣ် 12 ဆၢဖိ 13, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်တၢ်ဘၣ်လိာ်န့ၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီတၢ်ခဲလၢာ်လီၤ. မ့ၢ်ဒ်န့ၣ်ဒီး တၢ်ပျံၤယွၤစံးတၢ်န့ၣ်မ့ၢ်မနုၤလဲၣ်, ဒီးယွၤအတၢ်မၤလိာ်တဖၣ်န့ၣ် ကမ့ၢ်တၢ်မနုၤလဲၣ်. လံာ်ကတိၤဒိပာ်ဖျါဝဲ, တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါခီၣ်ထံးလီၤ. ကတိၤဒိဆၢဒိၣ် 1 ဆၢဖိ 7, လၢပသးပူၤပမ့ၢ်အိၣ်ဒီးတၢ်ပျံၤယွၤဒီး ကစၢ်ယွၤကဟ့ၣ်လီၤပှၤ တၢ်သ့ၣ်ညါလၢ ပကဘၣ်ဟးဆှဲးတၢ်အၢတၢ်သီ, ဒီးပကဘၣ်အိၣ်မူမၤလၤကပီၤကစၢ်ယွၤဒ်လဲၣ်, ပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤဒ်လဲၣ်, အိၣ်မူမၤလၤကပီၤကစၢ်ယွၤဒ်လဲၣ်န့ၣ်လီၤ. ဘၣ်ဃးယွၤအတၢ်မၤလိာ်တဖၣ်အဂ့ၢ်န့ၣ် လံာ်စီဆှံပာ်ဖျါဝဲအါမးန့ၣ်လီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်ကျၢၤတံၢ်န့ၢ်ပှၤဒီးတဲပှၤ ပကဘၣ်အဲၣ်ယွၤဒီး အဲၣ်ပှၤလၢပဃၢၤန့ၣ်လီၤ. လၢပသးပူၤ ပမ့ၢ်အိၣ်လၢအိၣ်ပှဲၤဒီး တၢ်အဲၣ်ဆၢက့ၤယွၤလီၤ. ပကအိၣ်မူဒ်တၢ်ဘၣ်ယွၤအသး, ဒီးပကအိၣ်မူဒ်ယွၤအတၢ်တိာ်အတၢ်မုၢ်လၢ်အသိး, ပကအိၣ်မူဒီးအဲၣ်ပှၤလၢပဃၢၤဒီး ပကအိၣ်မူမၤယွၤအတၢ်မၤ, အိၣ်မူဒီးမၤလၢမၤပှဲၤ ယွၤအတၢ်တိာ်လၢပတၢ်အိၣ်မူတဂၤဘၣ်တဂၤအပူၤန့ၣ်လီၤ. အဃိသတးဒီး ယအဲၣ်ဒိးစံးဒ်အံၤ, တၢ်အိၣ်မူမ့ၢ် တၢ်သ့ၣ်ညါယွၤအမ့ၢ်အတီလၢအမူဝဲတဂၤ, ဒီးပကဘၣ်ပျံၤအီၤ, ပကဘၣ်အဲၣ်အီၤ, ဒီးပကဘၣ်အိၣ်မူမၤလၢထီၣ်ပှဲၤထီၣ်အတၢ်တိာ်တၢ်မုၢ်လၢ်သ့ၣ်တဖၣ်, ဒ်အဃုထၢပာ်လီၤပှၤအလီၢ်ဒီး ဟ့ၣ်ပှၤတၢ်လၢ်တဖၣ်အသိးန့ၣ်လီၤ. တၢ်အံၤမ့ၢ်ယအဲၣ်ဒိးပာ်ဖျါဝဲဒၣ် တၢ်အိၣ်မူစံးတၢ်န့ၣ်အဂ့ၢ်န့ၣ်လီၤ. မ့ၢ်ဒ်န့ၣ်ဒီးဒီပုၢ်ဝဲၢ်ဧၢ, နတၢ်ထံၣ်သီဒီးအလီၤဆီမ့ၢ်အိၣ်တမံၤဒီး မ့ၢ်သးစူၤပာ်ဖျါလၢ comment အပူၤ, ဒ်တၢ်ဟ့ၣ်ခီဟ့ၣ်နီၤလိာ်သးတဂၤဒီးတဂၤအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. ယွၤဆိၣ်ဂ့ၤသုကိးဂၤ, အၤမ့ၣ်.